ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. တနံၤအံၤ တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိတဖၣ်မ့ၢ်ဝဲ တၢ်ဒုးကဲထီၣ်ကိးမုၢ်နံၤဒဲးဃၣ်ဃၣ် လၢမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤအဂ့ၢ်န့ၣ်လီၤ. KNU မုၢ်တြီၢ်တၢ်ကစီၣ် လါမၢ်ၡး 19 သီ 2022 နံၣ် ပသ့ၣ်ညါဘၣ်လၢလါမၢ်ၡး 18 သီ 2022 နံၣ် နံၣ်ဂီၤခီ 11 နၣ်ရံၣ်ဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပှၤ နုာ်လီၤခးဝဲဒၣ်ပယီၤသုးမီၤစိရိၤ အပှၤအိၣ်လၢဒူပှၢ်ဃဲဒဲဟီၣ်ကဝီၤတဘျီ, တကတီၢ်ဃီ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အပှၤနုာ်လီၤခးကဒီးဝဲပယီၤသုးမီၤစိရိၤအပှၤအိၣ်လၢ ကၠီဖိထၣ်ဟီၣ်ကဝီၤတဘျီ, ဒီးဖဲ 2 နၣ်ရံၣ်တခီဆၢကတီၢ် နုာ်လီၤခးကဒီးဝဲပယီၤအပှၤအိၣ်လၢဖးဂီၤလိသုးကလၢၤတဘျီ, ဒီးဖဲဟါခီလီၤ 4 နၣ်ရံၣ် 50 မံးနံးဆၢကတီၢ် နုာ်လီၤခးကဒီးဝဲ ပယီၤသုးမီၤစိရိၤအပှၤအိၣ်လၢဆၣ်လီၤကၠိသုးကလၢၤတဘျီ, ဒီးဖဲဟါခီလီၤ 7 နၣ်ရံၣ်အဆၢကတီၢ်န့ၣ် ခးကဒီးဝဲပယီၤသုးမီၤစိရိၤအပှၤအိၣ်လၢဖၣ်ပူၣ်ဟီၣ်ကဝီၤသၢ ထိၣ်ပှၢ်ကိတဘျီ, ဝံၤတၢ်ဒုးယဲၢ်ဘျီလၢပသ့ၣ်ညါဘၣ်လၢပယီၤသုးမီၤစိရိၤပှၤသံဝဲဒၣ်သၢဂၤန့ၣ်လီၤ. တနံၤဃီဖဲဟါခီလီၤ အနၣ်ရံၣ် 10 25 မံးနံးဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 သုးရ့ၣ် 102 သုးဒ့အပှၤနုာ်လီၤခးဝဲဒၣ် BGF အပှၤအိၣ်ဟဲလီၤဝဲဒၣ်ဟံးတၢ်ဘံၣ်တၢ်ဘၢလၢတၢ်လီၢ်ဖဲဖှ့ပူလူ ဒီး 21 တၢၢ်ဘၢၣ်စၢၤတဘျီ, တကတီၢ်ဃီဖဲဟါခီလီၤ 11 နၣ်ရံၣ်တခီဆၢကတီၢ် BGF အိၣ်လၢကစၢၢ်သၢဖျၢၣ်သုးကလၢၤတဖၣ် ခးလီၤဝဲဒၣ်ကျိဖးဒိၣ်ဆူကမျၢၢ်ထံဖိကီၢ်ဖိအတၢ်ဖံးအီၣ်မၤလီၢ်ကျဲဒၣ် 68 ဖျၢၣ်, ဒီးပှၤဖးန့ၣ်ကအိၣ်ဝဲဒၣ် 300 ဘျဲၣ်, ဒီးကျိဖိန့ၣ်ကအိၣ်ဝဲဒၣ် 3000 ဘျဲၣ်ဝံၤဒီး ခးလီၤကျိဖးဒိၣ်အကျါ လီၤတဲာ်ဘၣ်ဝဲလၢ ကပံာ်ခံသဝီပူၤတဖျၢၣ်အဃိ ဘၣ်သဖှုစ့ၢ်ကီးဝဲဒၣ်ပှၤဟံၣ်တဖျၢၣ်န့ၣ်လီၤ. ဒ်န့ၣ်အသိးဖဲလါမၢ်ၡး 19 သီ 2022 နံၣ်န့ၣ် ဖဲ 9 နၣ်ရံၣ် 28 မံးနံးဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပှၤ နုာ်လီၤခးဝဲဒၣ်ပယီၤသုးမီၤစိရိၤအပှၤအိၣ်လၢအဟံးတၢ်ဘံၣ်တၢ်ဘၢတၢ်လီၢ်လၢ မးထီတိၢ် ဒီးကဲဘူးလိၣ်တိၢ် အဘၢၣ်စၢၤကါကျဲမုၢ်နုာ်ကီၢ်ကျီၢ်ပူၤတဘျီန့ၣ်လီၤ. တနံၤဃီဖဲဟါခီလီၤ 1 နၣ်ရံၣ်ဆၢကတီၢ် ပယီၤသုးမီၤစိရိၤပှၤအိၣ်ဒီး BGF အသုးတဖၣ်ပာ်ဖှိၣ်ထီၣ်လိာ်အသး ဒီးအိၣ်ဝဲဒၣ်ခီတီၢ်ပူၤ ဟဲဃီၤဆူအိၣ်ဒီတၢ်လီၢ် ဖဲအပာ်ဃုာ်ဝဲဒၣ်ဒီးလွံၢ်ပာ်ကါယဲၢ်ခိၣ် ဒီးဂံၢ်ဘါကအိၣ်ဝဲဒၣ် 40 ဂၤဖီခိၣ် တၢ်ရဲၣ်တၢ်ကျဲၤအိၣ်လၢကဟဲဆီတလဲက့ၤအသကိးအလီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ဒီးပယီၤသုးမီၤစိရိၤဒီး BGF အသုးတဖၣ် ဟူးဂဲၤဆူၣ်ထီၣ်ဝဲ တကးဒံးဘၣ်ခးလီၤစ့ၢ်ကီးဝဲဒၣ်ကျိဖးဒိၣ် ကျိဖိဆူကမျၢၢ်ထံဖိကီၢ်ဖိတၢ်ဖံးအီၣ်မၤအီၣ်လီၢ်ကျဲအဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အသုးတကပၤခီဖျိလၢ ဒီသဒၢလီၤက့ၤအလီၢ်ကဝီၤပူၤအဖီခိၣ် တၢ်ဒုးကဲထီၣ်ဝဲကိးမုၢ်နံၤဒဲးဃၣ်ဃၣ်န့ၣ်လီၤ. တနံၤအံၤတၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိတဖၣ်မ့ၢ်ဝဲဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်မုာ်ထီဘိတက့ၢ်. တၢ်ဘျုးဒိၣ်မးလီၤ.